နံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ ကိးဒံကိးဂၤဒဲး ဂိၤမီၢ်သကိးသ့ၣ်တဖၣ်နီၤ. တဂီၤညါခီဒီး ဒီနံၤကျၢၤစးထီၣ်လၢမုၢ်ဂီၤခီန့ၣ် မူခိၣ်စူၤလီဖျးတၢ် မူခိၣ်စူၤလီဖျးတၢ် စံၣ်လီၤတၢ်ပျီပူၤဘူၣ်နီၣ်ထံၣ်ဘၣ်. ဂ့ၤလၢ အစူၤဒိၣ်ဒိၣ်ဒံးဘၣ်ဃးဘၣ်လၢ ပလဲၤထီၣ်တရီဒီး ကိညါစဲးဖိ အိၣ်လၢတရီပူၤ ဘၣ်ဒီးတၢ်လီၤပျံၤ ကစှၤစဲးဖိ အိၣ်လၢထူခီၣ်ထံးယွၤခီၣ်ထံးမ့ၢ် ကိညါစဲးဖိန့ၣ် ပှၤနဟဲက့ၤလၢတၢ်ပျီပူၤဒီး စဲးကဲးတဘူၣ်လၢၤဒီး တၢ်လီၤပျံၤမုၢ်နီၤလီၤ. တၢ်ပျီပူၤအိၣ်တဘူၣ်ဘၣ် သ့ၣ်ခီၣ်ထံးအိၣ်တဘူၣ်ဘၣ်. ဒီးတဘၣ်ဒံးအဂၤဘၣ် တနံၤညါခီန့ၣ် ယ video clip ဒီး ယဟးဒိတသ့နီတမံၤဘၣ် ခီဖျိလၢမူခိၣ်စူၤအဃိသတးန့ၣ် ယအဲၣ်ဒိးဟဲတဲဒိကနၣ်ဂ့ၤဒီပုၢ်ဝဲၢ်လၢပူဖိတယုၢ်နီၤ တၢ်လၢပျၢၤမး ပကိးလၢတၢ်လၢပျၢၤ ပူဖိတယုၢ်ဒီး ပှၤအါဂၤဒီးကတဲဝဲအါမံၤ ပှၤအါဂၤဒီးကနၢ်ဟူအါမံၤ ဘၣ်ဆၣ်သနာ်က့ ယဲယကတဲအီၤဒ်သိးလၢယနၢ်ဟူဘၣ်လၢယနီၢ်ဖိသၣ်ခါန့ၣ် လၢယနီၢ်ဆံးခါလီၤယၤန့ၣ် ယတိၢ်တၢ် အန့ၣ်ဘိန့ၣ်ဖးန့ၢ်ယ့ၤ သနာ်က့ဒီး မ့ၢ်တလီၤဂာ်ဒ်သိး ဒီပုၢ်ဝဲၢ်ကနၣ်ဘၣ်ဒီး comment သ့မးနီၤ comment ယၤသ့. ဘၣ်ဆၣ်န့ၣ် ယကတဲအီၤန့ၣ် ကတၢၢ်ဘၣ် အဝဲဒၣ်မၤသးဒ်လဲၣ် အဝဲ လီၤတဲာ်အထီတလၢနီၤ ယကတဲအီၤခံဆဲးမး ခံဆဲး ဒီးလၢဆူညါတ clip ဒီး ဒီပုၢ်ဝဲၢ်ကနၢ်ဟူကတၢၢ်က့ၤ ခဲကီးကထီတလၢဒီး ဒီပုၢ်ဝဲၢ်ကနၣ်တကဲဘၣ်မး. ဒီးတၢ်စံးဝဲဒၣ် လၢခံလၢပျၢၤလၢညါန့ၣ် ပှၤဒီမါဝၤအိၣ်ခံဂၤ, တၢ်အၢဝံသးစူၤ အခိၣ်တီမံၤလၢဖါသူၣ်ဂဲၤနၤ, တၢ်လၢပျၢၤခိၣ်တီန့ၣ် ပှၤနီၢ်ဒီမါဝၤခံဂၤန့ၣ် အဲၣ်လိာ်သးန့ၣ် ဖိတအိၣ်နီတဘျီဘၣ်. ဒီးတၢ်လဲၤဃ့န့ၢ်ဝဲဒၣ်လၢချၢၣ် မုၢ်ဃါချၢၣ်န့ၣ်လီၤ. လဲၤဃ့န့ၢ်ဝဲလၢမုၢ်ဃါချၢၣ်ဒီး ဟဲက့ၤမံမီၢ်ဝဲဒၣ်လၢ တၢ်ဟ့ၣ်လီၤလံမး. ဒီးတၢ်ဟ့ၣ်လီၤန့ၣ် ဒၢထီၣ်န့ၣ်က့နၤ အမါန့ၣ် ဒီးလီၤသဲကဒီးနီၤ ဝံသးစူၤသဲဒၣ်ဝဲ တၢ်ဟ့ၣ်လီၤဒီးအမါဒၢထီၣ်န့ၣ် တၢ်မ့ၢ်ဒၢ အဝဲဒၣ် 7 လါ 8 လါ 9 လါတမ့ၢ်ဘၣ်. ပၢဝဲတၢ်ဟံၣ်န့ၣ် 7 နံၣ် 7 လါ 7 သီ အိၣ်ဖျဲၣ်လီၤဃုာ်ဖဲဝံၤလီၤလံနီၤ. ထံၣ်ညါန့ၣ် ဆၢကတီၢ်ဘၣ်တၢ်ထီၣ်ဘးဝဲ 7 လါ 7 နံၣ် 7 သီတဘျီဃီန့ၣ် ပှၤဟၢဖၢဆါထီၣ်ဒီး ဝဲလူၤဃုသရၣ်ဟံၣ်ဃုာ်ဖၢယ့ၢ်လီၤနၤ. အဝဲလူၤဃုဝဲသရၣ် ဒုးအိၣ်ဖျဲၣ်ပှၤဖိန့ၣ် ဒီး သရၣ်ဒီးဟဲဟံးကဒီး ဖီၣ်ကလၢတဘၣ်ဘၣ်မးနၤ အဖိသၣ်န့ၣ်မ့ၢ် အခိၣ်သၣ်ဃံအိၣ်လိၤဖဲလဲၣ် မ့ၢ်အခီၣ်အိၣ်လိၤဖဲလဲၣ်န့ၣ် အဝဲဒၣ်သရၣ်ဟံၣ်ဃုာ်ဖၢန့ၣ် ဃုကလၢတဘၣ် တၢ်စံးဝဲဒၣ်ဒ်န့ၣ် ဒီး ဘၣ်လဲၣ် ပတဲတၢ်လၢပျၢၤဒီး နဟဲမၤစူးတၢ်ညီနၤတဂၤ, ယတဲပူဝဲ, တဲပူဒီး နဟဲကိးတဂၤဒိလဲၣ်ဒီး, ဒီးပဆၢသးပဟဲထီၣ်လဲၤလၢနအိၣ်ဒီးမတၤ နလဲၤဂ့ၤယၤ, နအဲၣ်ဒိးဟဲဟဲယၤ, နတဲပူ တဲပူဝဲ, တဲပူဘၣ်ဃးမတၤလီၤ, အဝဲအခိၣ်တီမံၤလၢဖါသူၣ်ဂဲၤ, ဖါသူၣ်ဂဲၤ, တမ့ၢ်နၤ တမ့ၢ်ယၤမလဲၣ်, လီၤတံၢ်လၢနၤလၢ နတၢ်ညိးလိၣ်န့ၣ် တဲနၤ ဟံးန့ၢ်ယက သံၣ်ဘၣ်တခါ ယကဘၣ်က့ၤခံတီၤ, နမ့ၢ်တဲပူဒီးတဲ ယကက့ၤဘၣ်ကနီၤ, အက့ၤက့ၤဘၣ်ဆိ ဘၣ်နီတမံၤဘၣ်, ကနၣ်တကိးသ့လီၤ, ကနၣ်ဘၣ်လံ ဒီးတၢ်န့ၣ် သ့တၢ်ဘၣ်ကျဲဒီး တုၤလၢဆူဝဲ အမိၢ်ဆူဝဲသရၣ်ဟုဖၢတဲ ဆူဆူလီၤဒီး တၢ်လၢညါပှၤ အဝဲဒၣ်ပှၤဘၣ်ဖီၣ်ဃာ်ပျံၤယဲနီၤ, ဆူဝဲဒၣ်ဒီးလီၤတဲာ်, ဖိသၣ်န့ၣ် ဖါသူၣ်ဂဲၤန့ၣ် အိၣ်ဖျဲၣ်လီၤန့ၣ် အနီၢ်န့ၢ်စုမုၢ်လီၤ, အမိၢ်ဆူတၢ်ကလါဒီး အိၣ်ဖျဲၣ်လီၤဒီးန့ၣ် လီၤတဲာ်လၢဒၢးဖးလါဆူဘၣ်န့ၣ်, ယဟ့ၣ်ဒီးအပၢ် ဟီၣ်ငဲငဲနၤ လီၤတဲာ်နာ်က့ဟီၣ်ငဲငဲလီၤ တထံၣ်ညါန့ၣ် အပၢ်လဲၤထၢထီၣ်က့ၤဝဲဒီး ပှၤတံၢ်န့ၢ်က့ၤဒီး အဒ့ ပှၤစၢန့ၢ်က့ၤမုၢ်မုၢ်နီၢ်နီၢ်, စးထီၣ်ဖဲန့ၣ်န့ၣ်ဒီး အမိၢ်အပၢ်တဲဒ်လဲၣ်နၤ, ပလဲၤဃ့ မံမီၢ်န့ၢ်လၢမုၢ်ဃါချၢၣ်ဒီး ပလဲၤမၤဘူၣ်မၤဘါမး, မုၢ်ဃါချၢၣ်ဒီး ဟ့ၣ်ပှၤဖိဒီး ဟ့ၣ်ပှၤမၤနီၢ်ဆံးခံနံၣ် ဘၣ်ယုၢ်မံၤဒ်လဲၣ်န့ၣ် ယုၢ်တသ့ဒံးဘၣ်နၤ, မုၢ်နံၤမုၢ်သီတပှဲၤထီၣ်ဘၣ်န့ၣ် ယုၢ်ဝဲမံၤတသ့ဒံးဘၣ်တၢ်န့ၣ်, ပှၤကနၣ်ဝဲဒၣ်တုၤလၢအိၣ်ဖျဲၣ်လီၤဒုးအီၣ်ဝဲလၢအမိၢ်နုၢ်တထံၣ်ဃီဃီန့ၣ် တၢ်ပှၤထ့စုမုၢ်ဒီး ကၠူတၢ်ဝံၤဝဲအမိၢ်နုၢ်န့ၣ် မ့ၢ်ပှဲၤနံၤပှဲၤသီလီၤ အမိၢ်လီၤဃိလီၤဃဲၤ လီၤတဲာ်ဘၣ်သွံၣ်ထံး အဝဲဘ့ၣ်သွံၣ်လၢဒီးန့ၣ်, လီၤတဲာ်အီၣ်တၢ်ဆူၣ်, ပှၤအီၣ်တၢ်အီၣ်တၢ်ပျုၢ်ဒ်န့ၣ် ပှၤအ့ၣ် တၢ်အံၤမၤဒ်လဲၣ် အပၢ်ဃီဒီး နမံၤလၢဖါသူၣ်ဂဲၤဒီး တထံၣ်ညါဒီး စးထီၣ်ဖဲန့ၣ်န့ၣ် ယုၢ်ဝဲမံၤလၢဖါသူၣ်ဂဲၤဒ်ကီးလီၤ, တၢ်ပိာ်ခွါနၤ, အိၣ်ဒီးဒ်ဒီးထ့ၣ်ကၢ်နၤလီၤ, အနီၢ်န့ၢ်စုမုၢ်တလဲၤလီၤ ပှၤယုၢ်ကဒါက့ၤဝဲမံၤလၢဖါသူၣ်ဂဲၤနီၤ, လဲၤတွ့ၢ်ဝဲဒၣ်လၢဝံၤန့ၣ် ဝံၤဘၣ်တဲအီၤ ဘၣ်ယုၢ်မံၤလၢဖါသူၣ်ဂဲၤ, ဒီးယ့ဒီးယဲ ပှၤအမိၢ်အပၢ်ဒုးသးကညီၤဘၣ်မိၢ်န့ၣ် အမိၢ်န့ၣ် လီၤဃိလီၤဃဲၤ အီၣ်အါထီၣ်တၢ်နုၢ်ထံမ့ၢ် အအီၣ်အါထီၣ်တၢ်လၢအကဒုးအါထီၣ်အနုၢ်ထံန့ၣ် အလဲၤဒွးလၢဝံၤ အလဲၤဒွးလၢဝံၤန့ၣ် အတဲလၢတဂ့ၤခီ ယကတဲ ယကတဲတၢ်ဝံၤကနၣ် နဘၣ်ဒုးလီၤယၤမး ကးထံကးကီၢ်အါတဂ့ၤ ခဲခီ ယကသးပ့ၤနီၣ်ယတၢ်လၢပျၢၤ တဘျီခီန့ၣ် အမိၢ်အပၢ်ဒုး အမိၢ်ဒုးအဲၣ်ဘၣ်ဖိဧၢ, တၢ်လၢဖိဟီၣ်ထီၣ်ဒီး ဝဲဖီၣ်ထီၣ်ဝဲန့ၣ် တၢ်ဟးကၠီၣ်စုညါသးတပၤလဲၣ်, ဒုးအီၣ်ဝဲနုၢ်ဒီး တၢ်အီၣ်တၢ်ဆူၣ်ဆူၣ်ကဒီးန့ၣ်, အမိၢ်လီၤဃိလီၤဃဲၤ အိၣ်က့ၤန့ၢ်ဃံဒီး ဘ့ၣ်လီၤပှၤပှၤကနၣ်တလိၤညါလၢၤဘၣ်, တၢ်ဖဲန့ၣ်တၢ်နုၢ်ထံတအိၣ်ဘၣ် အကၠိၣ်ဖဲန့ၣ် တဘျီန့ၣ် အပၢ်ဃီဒီး ဆိကမိၣ်ဆိကမိၣ်န့ၣ် တၢ်ကူၣ်ထီၣ်ဒီး လဲၤကျီညါကထံတယီၤန့ၣ်, ပှၤဒုးအီၣ်လၢမိၢ်နုၢ်ဒီး တၢ်ကယဲၢ်တၢ်ဆၢန့ၣ်ဒုး ကကဲဂံၢ်ထူဝဲဒၣ် ပၢ်ဆိကမိၣ်ယဲန့ၣ်န့ၣ်ဒီး လဲၤကျီကထံတယီၤ ဟးက့ၤသဲးန့ၢ်အဖိခွါန့ၣ် အဖိခွါကရံသ့ၣ်န့ၣ် လဲၤကၠီဒီး တနံၤလီၤအီၣ်ကထံလၢတယီၤ, ဝဲမးဒီးတနံၤလီၤ အီၣ်ကထံလၢတယီၤ အပၢ်ယီၤကထံန့ၣ် ဒီးမၤဒီးမုၢ်ဆ့ၣ်ထီၣ်ဒီး အပၢ်မၤတၢ်ဘၣ်ဒီး ဒုးအီၣ်မိၢ်နုၢ်တလၢၤတဂ့ၤ ဒုးအီၣ်လၢၤတဂ့ၤ အဝဲတဲအမါန့ၣ် တဲဝဲဖးသူၣ်ဂဲၤမိၢ်န့ၣ်, တထံၣ်ဃီဃီန့ၣ် အဝဲလဲၤကျီကဒီးတယီၤ လုၢ်က့ၤဝဲလၢကထံမး, ပှၤကထံကျိာ်တဘ့ၣ်န့ၣ် ဝဲတပျ့ၤတပျ့ၤတပျ့ၤဝဲဒၣ်ထံၣ်န့ၣ် လဲၤကၠီ ဒီးဘၣ်ဟ့ၣ်လီၤဝဲဒီး ကျိၣ်ဒီးစ့ဒီးကျီဒီးပနၢ်သု, ပကန့ၣ်တၢ် ပှၤဆါ ဒ်သိးယတဲန့ၣ် ပှၤဆါတၢ်နုၢ်ထံတအိၣ်ဘၣ်, အိၣ်လၢကျီလၢပနၢ် လဲၤဝဲဒၣ် ဒီးကျီဒီးပနၢ်ဒီး တထံၣ်ညါန့ၣ်အဖိန့ၣ် အီၣ်နီၢ်ညီမ့ၢ်က့ၤနၤ, ဒီးဒိၣ်ထီၣ် တဘျီစဲးတဘျီစဲးဒီး နီၢ်ဒိၣ်ထီၣ်က့ၤနၤ, အီၣ်ထီၣ်မ့ၢ်န့ၣ် အီၣ်ဟုသးလၢဒီးတဘျီတပိန့ၣ်သၢ ဝဲ တပိဒီးဃီကလီညါ တပိဒီးသ့ၣ်ညါပှဲၤကလီဃီကလီ, အီၣ်ဒီးဝဲဒၣ်ပှၤတဲဂုာ်ယၤမ့ၢ် ယတိၢ်နီၣ်ယဲန့ၣ်ဒီး ယဟဲတဲဂုာ်ဂိၤမီၣ်တကိးဒီပုၢ်ဒီဝဲၢ်ယဲန့ၣ်, ဒီးအီၣ်ဒီးဘျီတလၢတပိညါဒီး ပဖှီၣ်လီၤယၢ်လီၤလၢဝဲသၢ တဲလိာ်သးဒီမါဝၤခံဂၤဒီး ပဝဲဒၣ်ဒီးတပိဒီး ပအီၣ်ထီၣ်ဘးလၢအလါဒီး ပနီၢ်ဒီမါဝၤခံဂၤညါ အမၢတလၢာ်ဒံးဘၣ်, ဒီးလီၤသီဝဲ တၢ်လၢပတဲဖးသူၣ်ဂဲၤန့ၣ် လီၤသီဒၣ်ဝဲ အကြၢးမ့ၢ်ညါ, ယမၤဘူၣ်နၤဘူၣ်လိၣ်ဘၣ်နဖိန့ၣ် အါဖီမၤတဂ့ၤ, တဝံၤဘျီန့ၣ်နီၤ ဝဲဒၣ် အပၢ်ဒုးကူၣ်ထီၣ်တၢ်လံနၤ ထံၣ်ညါန့ၣ် ဝဲဒိၣ်ထီၣ်ဒီးဟးသ့ညီ, ဟးသ့ဒီးစံၣ်သ့လိာ်ကွဲသ့ဒီး အီၣ်တၢ်ဆူၣ်ထီၣ်ရုရုန့ၣ်, အမိၢ်ဒီးအပၢ်လုၢ်တကဲလၢၤဘၣ် တၢ်အံၤဒုးတၢ်ကဟဲမၤဖှီၣ်လီၤဘၣ်ယၤန့ၣ်လီၤ. နီၢ်ကီၢ်န့ၣ် အဝဲလၢအလဲၤဃ့န့ၢ်ဝဲလၢမုၢ်ဃါချၢၣ်ခါန့ၣ် မုၢ်ဃါချၢၣ်န့ၣ် အတၢ်သးကညီၤဘၣ်ကဟ့ၣ်အီၤလၢတီၢ်ကးလၢအဖိတဂၤအံၤ ကကဲဘျုးကဲဖှိၣ် ကထီဒိၣ်ကဲဒိၣ်အီၤ ဒီးအဝဲဃီန့ၣ် နၢ်တပၢၢ်ဘၣ်ဒီး ဖိသၣ်ဃီဒီးအီၣ်တၢ်ဆူၣ်, တဘျီဃီန့ၣ် အဝဲကူၣ်လဲၤလီၤသံဝံၤဝဲဒၣ်ဖးသူၣ်ဂဲၤ အဖိခွါန့ၣ် တဲလိာ်သးဒီး နီၢ်ဒီမါဝၤခံဂၤန့ၣ် မၤတဘၣ်လၢၤဘၣ်, တမ့ၢ်လၢဖိတဂၤ တမ့ၢ်လၢဟဲထီဒိၣ်ထီၣ်ပှၤ မ့ၢ်ဒၣ် အကဟဲမၤဖှီၣ်လီၤယၢ်လီၤပှၤလီၤ, ပအိၣ်တသ့အီၣ်တသ့လၢၤဘၣ်, ပမ့ၢ်တဲလၢမုၢ်ဆါန့ၣ် တၢ်ကတိၤခိၣ်သ့ၣ်အဖိ အီၣ်ဒီးကဟဲထီၣ်လၢနၢ်ရၢ်ပူၤ တဲဘၣ်ဘၣ် အဝဲဒၣ် ဖိခွါလၢဂီၤ ဂဲၤထီၣ်မ့ၢ်ဂီၤ မ့ၢ်မိၢ်ဖီမ့ၢ်ဘျီဘိၣ်ထီၣ်န့ၢ်နၤ, ဝံၤဘျီ နကလဲၤဖဲလီၤပၢ်, အဝဲဒၣ်အစး အပၢ်တဲအီၤလၢ ဘၣ်လဲၤဃုလၢဆီ, ဘၣ်လဲၤဃုလၢဆီဒီး အၢလဲၤလဲၤ, ထံၣ်ဃီဃီန့ၣ် ဝဲ မုၢ်ဂီၤခီန့ၣ် အမိၢ်ဘၣ်ဖီမ့ၤထးဝဲဒၢပိတပိန့ၣ်, ဒုးဝံထီၣ်ဝဲအဖိခွါဖးသူၣ်ဂဲၤန့ၣ်, အပၢ်ဃီဒီးအမိၢ်ဘိၣ်န့ၢ်အီၤလၢလၢ်ပူၤတစဲးဖိလီၤ တၢ်အီၣ်တၢ်ဒ်သိးပှၤယိယိဖိလီၤမး, ဖးသူၣ်ဂဲၤတပိ, ဖးသူၣ်ဂဲၤတပိ, ဖးသူၣ်ဂဲၤအီၣ်ပၢ်ခံလဲၤတဲာ်ယဲၢ်ဝံၤဒီးဟုသးတပိန့ၣ် လီၢ်ခၢၣ်ပှၤဂံၢ်ဆူၣ်ဒီး, အီၣ်တၢ်ဆူၣ်ဒီးပှၤဂံၢ်ဆူၣ်ဒီး တသ့ၣ်ညါဘၣ်ခီၣ်ထံးန့ၣ် ဆိကမိၣ်ဝဲတၢ်မ့ၢ်လီၤဘှံးလၢကျဲဒီး ကတီၢ်သံဒၣ်ဝဲ, ကတီၢ်သံဒံးမ့ၢ်နၤ, လီၤဘှံးလၢကျဲဝဲသ့ဧါ, လဲၤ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 , အပၢ်လီၤဘှံးအိၣ်ဘှံးဖးသူၣ်ဂဲၤ, တဘ့ၣ်လီၤတၢ်ပုၢ်ဒီး, ထံၣ်ဃီန့ၣ် လဲၤကူၣ်ဝဲကွၢ်ဝဲလၢမုၢ်သီထိဖးဒိၣ်ဖျၢၣ်န့ၣ်, ဟဲလီၤဝဲအဖိဘီကဆူတဘ့ၣ် အဝဲဘီကဆူတဘ့ၣ်, ခူၣ်လံဧါ ဒီးမိၢ်ပၢ်ခံဂၤ, ခူၣ်မ့ၢ်ခူၣ် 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 ခူၣ်လၢအဖီလာ်ဘၣ်န့ၣ်, ခူၣ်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 ကနၣ်လၢ, တထံၣ်ညါဒီး အီၣ်မ့ၤမ့ၢ်ဝံၤဒီး မ့ၢ်ခူၣ်ဒါလၢဖီခိၣ်ဒီး ကလီၤစူၤလီၤ, အဝဲဒွးဝဲ, အဝဲကူၣ်သံအဖိဒီး, ပှၤတဲဒီးတဲဝံၤပှၤယဲန့ၣ်ခီနံၤအီၣ်မးဒီး, သံန့ၣ် အပၢ်န့ၣ် ကလဲၤကူၣ်သံအတၢ်လီၤ, ကလဲၤကူၣ်သံအတၢ်လီၤ, ကနၣ်ဒ်ကနၣ်ဒ်တဲ တၢ်လၢဆီဒီး ဒ့ကျိၣ်တၢ်ပှၤမၤလၢဆီထံထံအံၤဒီး လဲၤခူၣ်ဝဲလၢမုၢ်စိၤကိးတဖျၢၣ်န့ၣ်ဘျီန့ၣ်, ခူၣ်ခူၣ်ခူၣ်ဝဲကနၣ်ဝဲပာ်ဖိခွါအီၣ်မ့ၤဃီတဲဝဲ, ပှၤသ့ၣ်ညါန့ၣ် အဖိခွါ အဝ့ၢ်ဝဲဒၣ်ဘုသးမ့ၤတပီလၢအမိၢ်ဖီနၢ်ထါဝဲဒၢပူၤန့ၣ် ပျီ, အပၢ်ဃီဒီးအီၣ်ဝဲအီၣ်ဝဲလၢမ့ၤဘိၣ်န့ၣ်, ကဲ တထံၣ်ညါအံၤ ဖိခွါဧၢ, တဲဝဲဒၣ်, အိၣ်ခိးနၤလၢတၢ်ဖီလာ်ဘၣ်န့ၣ် လၢမ့ၢ်လီၤရံၤန့ၣ် နယီၤထီၣ်ခဲကီန့ၣ်, နအိၣ်ခိးဖီၣ်မး, ခဲကီနမ့ၢ်လီၤရံၤဝဲလၢကွၢ်ပူၤန့ၣ် ပတန့ၢ်ဘၣ်လၢၤဘၣ်, လၢဆီတဖျၢၣ် မ့ၢ်လၢဆီသူလၢဆီပူၤ လၢ အဝဲဒၣ်ဝံတဲပၢ် နးတဲပၢ်ဝဲအဃိသတးန့ၣ် ပမ့ၢ်ဟဲခူၣ်န့ၢ်လၢဆီတဖျၢၣ် မ့ၢ်န့ၢ်န့ၣ် ပတသၣ်ဝံၤလီၤဒိနီတဘျီလၢၤဘၣ်. ပမၤအီၣ်ဘုတစဲးဖိဒီး ပကအီၣ်, ပမၤအီၣ်တနံၣ် ပကအီၣ်နွံနံၣ်မး. အဖိခွါဒီးသးခုက့ၤနၤ, ပှၤလိၣ်ဘၣ် ဖိခွါလဲၤဒိးထီၣ်ဖဲဘၣ်လၢဖီလာ်န့ၣ်, အဝဲဒိးဝဲဒီး နအီၣ်မ့ၤဘျဲဘျဲယါဒီး ဒဲတူၢ်တဂ့ၤ ဒဲဘးတဂ့ၤ အဝဲ တချုးလၢ အခူၣ်ဝဲတၢ်ဖီခိၣ်ဘၣ်ဘၣ် လဲၤထီၣ်တၢ်ဖီခိၣ်န့ၣ် အဝဲထုကဖၣ်သၣ်ကမဲာ်ထီၣ်ဝဲဒီး တၢ်ထံတၢ်တီလၢမူခိၣ်န့ၣ်မး. ယမၤသံယဖိအံၤ ဒဲတူၢ်တဂ့ၤ ဒဲဘးတဂ့ၤ ယလုၢ်အီၤတကဲ လုၢ်အီၤတပှဲၤလၢၤဘၣ်. ခူခူ ဖိခွါဧၢ ကလီလီၤနီၤ, ပၢ်တဲဝဲ, ဖိခွါကလီၤစုလီၤနီၤ ကရံးလီၤနီၤ, ပၢ် ယအိၣ်ခိးလံတဲဝဲ. လီၤတၢ်ဝဲတၢ်ထီၣ်ဝဲတဂၤလၢန့ၣ်, အပၢ်တဂၤန့ၣ် ကွၢ်ဖိတဘူၣ်လၢၤဘၣ်. ကွၢ်ဝဲ ဖိဒီးပၢ် ဒီးသးကညီၤဘၣ်ဝဲက့ၤ ဘၣ်ဆၣ်သနာ်က့မၤဝဲတနၢၤလၢၤဘၣ်. အပၢ်န့ၣ်တထံၣ်ဃီဃီန့ၣ် တဘျံးထီၣ် အထၢၣ်မီၢ်က့ၤစံၣ်လီၤ, က့ၤစံၣ်တၢ်ဖိခွါထံၣ်ဃီလီၤ, က့ၤစံၣ်ဝဲလၢဒၢးန့ၣ် တက့ၤဆ့ၣ်နီၤအိၣ်ဘှံးအကပၢၤတသူထီၣ်ဒံးဒီး အဖိခွါဟဲက့ၤယီၤလၢဖးဒိၣ်လၢ ဒီးတၢ်ပှၤတဲကွံာ်ဝဲယဲန့ၣ်ဒီး အဖိခွါက့ၤယီၤဝဲလၢမုၢ်ဖးဒိၣ်ဘျီန့ၣ် ပၢ် လၢဆီဖျၢၣ်ပာ်လီၤလၢလီၤ. ခူသ့ၣ်ဧၢ တဲဝဲ မ့ၢ်နသံလံ တသံဒံး. အမိၢ်ဘၣ်တဲဝဲဒီး မ့ၢ်နလဲၤကူၣ်သံနဖိခွါ, ဒီးပလဲၤကူၣ်သံအီၤ နကွၢ်န့ၣ် ပဆိကမိၣ်လၢစူးလီၤတဘှံးတီၢ်ထါလၢဒီး မၤရၤလံ. အတဲအီၤဖိခွါဧၢ စူးလီၤလၢဒၢးဆၢလါန့ၣ်, နပၢ်ဖဲဒုးကလီၤရံးဘၣ်ဒီး, အသူၣ်ဂဲၤတၢ်ဝံၤလီၤလၢသီၣ်တၢ်ဝံၤလီၤတထူၣ်တုၤလၢဒၢး နဲလီၤသံကွၢ်သံကွၢ်သ့, ယကဖျါတၢ်ဆိကမိၣ်နီၤ, အခီပညီအပၢ်ဒုး အကမၤသံအဖိဒီးအသးဒုး တတူၢ်လိာ်ဘၣ်နီၤ တၢ်အဖိလီၤကၢ်မးနီၤ, နာ်က့ဒီး ဒီးလၢခိၣ်လၢာ်ဒုး လီၤက့ဒီးကဝံၤလံမးနီၤ, ဒီးအဖိဟဲက့ၤယီၤလီၤဒီး အဝဲအကၢ်နာ်က့အသးတမုာ်အအိၣ်တခါဒီး ယဆိကမိၣ်မး, အသးတမုာ်အအိၣ်တခါနာ်က့ အသးဖှံဒီးအိၣ်တခါ, ကဲဆဲးတဲဟီ ဘၣ်ဆဲးတဲဒီးဆူညါဒံးဧါ, ဒီးသ့ၣ်ညါကွၢ်နၤ, ဘၣ်တဲဝဲ, တဲဒုးဝဲလၢအိၣ်တဖုဘၣ်, ဒီး ဖဲယတိၢ်နီၣ်န့ၢ်လီၤနီၤ ယတဲဂုာ်မီၢ်တကိး, အဝဲန့ၣ်ပှၤတဲဂုာ်ယၤမး လၢနီၢ်ဆံးခါ တထံၣ်ညါန့ၣ် ပှၤဘၣ်မၤကၢ်လဲၣ်နၤ, ပှၤကနၣ်ကူၣ်သံလၢလၢလၢလ့လၢတန့ၢ်ဘၣ် ပှၤဘၣ်ကူၣ်သံကလၢ အဝဲဒၣ် သ့ၣ်ဒိၣ်ဝၣ်သွါ တထံၣ်ဃီဃီန့ၣ် တဲဖိခွါဧၢ မံဂဲၤထၢၣ်မ့ၢ်ကီ မ့ၢ်မိၢ်ဖီပၢ်န့ၣ်မ့ၢ် ဘိၣ်ထီၣ်န့ၢ်နၤမ့ၢ် နကလဲၤလၢလီၤပၢ်, ပှၤဘၣ်လဲၤမၤန့ၢ်ဟံၣ်ထူၣ်ဝဲတဲဝဲ, ပဒၢးထူၣ်ဒီးမၤသးကျါထီၣ်လံ ဘၣ်လဲၤမၤန့ၢ်ဟံၣ်ထူၣ်, အဃိန့ၣ်ဖိခွါတဲ မုၢ်ဆ့ၣ်ထီၣ်ဒီးဖိခွါ ဂဲၤထၢၣ်ကီနၤ, အမိၢ်ဖီန့ၢ်ဒီးမ့ၤအီၣ်တဘျီန့ၣ် လၢာ်ဒီးဘုသးတပိ, အမိၢ်ဖီန့ၢ်ဒီးတပိ လၢဘိၣ်န့ၢ်လၢမုၢ်ထူၣ်ခါဂီၤန့ၣ်, တပိလီၤဆီဆီ, အီၣ်တဘျီတပိန့ၣ်သး, ဒီးအမိၢ်မၤတဘၣ်တပိလၢၤဘၣ်န့ၣ် အကျီဒီးလၢာ် အပနၢ်ဒီးလၢာ် အကသ့ၣ်ဒီးလၢာ် အကဆီဒီးလၢာ်, တၢ်ဘၣ်လုၢ်အီၣ်ဝဲထဲဖိခွါတဂၤန့ၣ်တၢ်, အတၢ်အီၣ်ဃီလီၤမး အဲၣ်ဒိးပာ်ဝဲဒၣ်ဒ်န့ၣ် ဒီပုၢ်ဝဲၢ်သ့ၣ် ခိၣ်ညါ ယဒ့ကျိၣ်နံၤဘၣ် ယဒ့ကျိၣ်လဲၤဆံၣ်ဆါ, ပတဲဒ်သိးပနၢ်ဟူန့ၣ်မး, ထံၣ်ညါန့ၣ် လွဲၢ်လံနီၤ ဘိၣ်ထီၣ်မ့ၤကလဲၤကူၣ်န့ၢ်ဟံၣ်ထူၣ်, အပၢ်န့ၣ်ဟးဆှၣ်ဝဲတၢ်လၢပှၢ်မုၢ်သီထိပူၤန့ၣ် သ့ၣ်တခိၣ်အံၤမ့ၢ်ဒိၣ်ဒီးတထီ, မ့ၢ်ထီဒီးတဒိၣ်, ဒွးဝဲလၢ ကလီၤစုၤသံဘၣ်ဖိခွါန့ၣ် လူၤဃုဝဲဒၣ်လၢ ဃီသူဃီဂီၤလၢဖီၣ်လွံၢ်ဂၤယဲၢ်ဂၤတဝးဘၣ်န့ၣ်, ဘၣ်ဖီၣ်လွံၢ်ဂၤယဲၢ်ဂၤန့ၣ်, တၢ်တထူၣ်အံၤ ဖိခွါဧၢ တဲဝဲ, အီၣ်ပၢ်ထံၣ်သ့လံဧါ, ဟံၣ်ထူၣ်, ပှၤနကမၤဟံၣ်ထူၣ်ထူၣ်အံၤဧါ, အဝဲတထံၣ်ဃီဃီန့ၣ် ဘျံးလီၤထၢၣ်ဘျံးလီၤမီၢ်တၢ်လဲၤကၠီတကွၢ်ဧဲ နဖျါယၤဖျါ, အဖိခွါန့ၣ် ပမ့ၢ်တဲတၢ်အဂံၢ်ဆူၣ်မး မၤတၢ်သ့လံက့ၤ, ဒိၣ်ထီၣ်ဝဲတစဲးတမှဲး, ကတမီၢ်သိးဝဲဖဲပှၤထီၣ်ကၠိသ့ထီၣ်, အိၣ်ဝဲဒၣ် 5 နံၣ် 6 နံၣ်တမီၢ်န့ၣ်န့ၣ်လီၤ. ထံၣ်အီၤကီန့ၣ် အပၢ်ခီၣ်လါ, ခီၣ်လါခီၣ်လါတကဲဘၣ် အိၣ်ဘှံးအဖိခွါ တၢ်သူၣ်ကဲၤကဲလီၤ. ကဲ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 ကနၣ်အု တထံၣ်ညါဒုး ဘၣ်အီၣ်မ့ၤလံ, မုၢ်ထူၣ်ခိၣ်တရံးလံ, တဲဖိခွါအိၣ်ဘှံးပအီၣ်မ့ၤ, အီၣ်မ့ၤမ့ၢ်ဝံၤမး ပကခီၣ်ခိၣ်ကဒီး, ခီၣ်ခိၣ်ဘျီန့ၣ် ဝဲန့ၣ်သ့ၣ်န့ၣ် ကကၢ်လီၤဝဲဒၣ်န့ၣ်လီၤ တဲဝဲဒ်န့ၣ်နီၤ. ဒီးထံၣ်ညါန့ၣ် ဘှၣ်လီၤအီၣ်ဒီးဝဲမ့ၤဘိၣ်ဒီး အဖိခွါဖးသူၣ်ဂဲၤတၢ်ပျ့ၤဒီးဝဲဘုသး, အဝဲဒၣ်မ့ၤတပိန့ၣ် လဲၤကၠီ လၢအမိၢ်ဖီန့ၣ်န့ၣ်, နကျိၣ်နမၤယလီၤနၤ, ဝံၤဘျီဒီး ကနၣ်ဝဲအီၣ်မ့ၤဝံၤ အိၣ်ဘှံးအိၣ်သါတပျၢ်ဖိဖဲအပၢ်ဂ့ၢ်အိၣ်ဒီးဟုးဖၢ မၤသး တကးပသံးလၢၤဘၣ်န့ၣ် ကဲဖိခွါဟူးထီၣ်ဘၣ်ခီၣ်ခိၣ်, ဘၣ်ခီၣ်ခိၣ် ခီၣ်ခိၣ်ဝဲဃီသူဃီကီးဖးဒိၣ်တခိၣ်လၢဖီၣ်တဝးဘၣ်, ဘၣ်ဖီၣ်လွံၢ်ဂၤယဲၢ်ဂၤခိၣ်န့ၣ် တထံၣ်ဃီဃီန့ၣ် ကနၣ်ဝဲကကါလီၤလီၤ ဖိခွါဧၢ လဲၤအိၣ်ခိးလၢဖီလာ်န့ၣ် တဲဝဲတၢ် အမ့ၢ်လီၤကါလီၤန့ၣ် ကလီၤဝံၤလၢ ကွဲခိၣ်ကွဲလါပူၤ ထံဃီဃီန့ၣ် ကနၣ်ဝဲလၢသ့ၣ်န့ၣ် သီထီၣ်ပြးပြးလံ ဖိခွါခိးမ့ၢ်ဂ့ၤနီၤ ပၢ်ခိးဂ့ၤလံ တဲဝဲ, ဒီးဃီသူဃီကီးတခိၣ်န့ၣ် ပှၤကစးလီၤသးသီၣ်ဘၣ်တၢ်ဂၤရၤအုထးဟးဘၢကလါလၢဟီၣ်ခိၣ်ဒ့ဘျီန့ၣ်, ဒီးကၠီနီၤဖိသၣ်ယိၤ အဝဲအခီပညီန့ၣ် အပၢ်န့ၣ် အိၣ်စ့ၢ်လၢလၢၢ်တဘျီလံနီၤ, လၢၢ်တီတဘျီလံ, လၢၢ်တီန့ၣ် တသံဘၣ်ဒွးလၢကမၤလၢသ့ၣ်, ကမၤဝဲလၢဃီသူဃီဃီလီၤ, ဘျီန့ၣ် တဲ ဖိခွါလဲၤကၠီလၢၤဝဲ, အူလီၤလံ, ယကတဲဆဲးဆူညါနီၤ, တၢ်ထံၣ်ဃီန့ၣ်သ့ၣ်ကါလီၤဘၣ်န့ၣ် နထူကဒၢသ့ၣ်ဖိဘၣ်ခိၣ်ဘၣ်ဒၣ်ဖံဘၣ်တဖီၣ်ခံဖီၣ်ဒူၣ်နကါဃ့ကဒါဒ်န့ၣ် တၢ်သ့ၣ်ဖးဒိၣ်စူၤလီၤဒီး ပှၤထံၣ်ညါန့ၣ် လဲၤဝဲသူလါလၢကွၢ်ပူၤဒ်န့ၣ်ဝဲ, တထံၣ်ဃီန့ၣ် အပၢ်ဒီး သးကညီၤဘၣ်ကဒါအဖိခွါက့ၤ နာ်က့တဘျံးထီၣ်ထၢၣ်ဒီး အကွၢ်က့ၤစံၣ်ဒီးသၣ်လၢဒီးန့ၣ်, က့ၤဒီးလံတၢ်ဒွးဝဲထံၣ်ညါန့ၣ် မ့ၢ်တမီၣ်တထံၣ်ညါဒီး နကကါမုၢ်ကါဘျဲး နကတဘျုးဒီထါလၢအသးဖိခွါဧၢ, ဒီး က့ၤထူကဖၣ်န့ၣ်က့ၤဝဲဖိလၢမီၢ် နကက့ၤကုၢ်ထီၣ်ကဒါက့ၤလၢ တၢ်လီၢ်လၢအဘၣ် လၢတၢ်ထံတၢ်တီအိၣ်လၢမူခိၣ်မူဒါန့ၣ်, ဆူတီန့ၢ်အဖိခွါဒီး အဝဲက့ၤစံၣ်ဝဲန့ၣ် က့ၤစံၣ်တုၤလၢဒၢးဒီး အိၣ်ဘှံးအကပၢၤတလီၤခုၣ်လီၤ, ကပၢၤမးတလီၤဒါဒံးဘၣ်, ကပၢၤတလီၤဒါဒံးဒီး ကွၢ်ဝဲဝ့ၢ် မတၤဒုးဟးက့ၤဒီး ဖးဒိၣ်ဖးလံမး, ဖးသူၣ်ဂဲၤဟးက့ၤယီၤဃုာ်ဒီးဒီးလၣ်လၢကၠီလဲၣ်, ဖးသူၣ်ဂဲၤဟဲက့ၤယီၤလၢဃီ သူဃီကီးဖးဒိၣ်တထူၣ်န့ၣ်, ဝ့ၢ် ဘၣ်စူၤလီၤလၢလီၤ, ဖိခွါဧၢ လဲၤစူၤလီၤဘၣ်စၢၤလၢဟံၣ်ဃၢၤန့ၣ် တဲဝဲ, မၤဖဲတဂ့ၤ, လဲၤစူၤလီၤကွံာ်လၢဟံၣ်ဃၢၤန့ၣ်, တထံၣ်ဃီန့ၣ် ဖိခွါကဲစးလီၤဒီးန့ၣ် တထူၣ်ဟီၣ်ခိၣ်တထူၣ် သ့ၣ်ထူၣ်ဝၣ်ကါဒီးဘျုးခိၣ်ညါ တၢ်အံၤဘၣ်မၤက့ၤဒ်လဲၣ်, ဆိကမိၣ်ထီၣ်ဝဲ, ဆိကမိၣ်, ပှၤတီပျၢ်ဒ်လၢသူၣ်ဂဲၤဖီခိၣ်န့ၣ် ကယီဃီ, ကယီဝဲ ယဲၢ်ဂၤဃုဂၤယီန့ၢ်ဘၣ်ဘၣ်ဒီး, မ့မ့ၢ်လၢပာ်မှဲဒုးသ့ၣ်ညါဘၣ်, ပာ်မှဲလၢ USA န့ၣ်, ယကတဲဆဲးကီး ယကသးပ့ၤနီၣ်တနၤ ဒီပုၢ်ဝဲၢ် တထံၣ်ညါန့ၣ်ဒီး အမါတဲအီၤဒီး, ပာ်သူၣ်ဂဲၤမိၢ်တဲအီၤ, တၢ်ပၢ်ပၢ်တၢ်တဲအီၤဒီး က့မ့ၢ်နလဲၤကူၣ်သံနဖိဒီး နကၢ်လီၤ နမၤယါလီၤ, ဒီးမုၢ်ပှၢ်ဧၢ နကွၢ်ကွၢ်န့ၣ်သၢတဲဝဲ, တၢ်ဝံတၢ်နါတၢ်ယူၢ်တၢ်ပျဲၤဖိဧၢ, မ့ၢ်ပှၤကူပှၤကညီဖိလၢၤဘၣ်တဲဝဲ, ကူၣ်သံတန့ၢ်လၢၤဘၣ် မုၢ်ပှၢ်ဧၢ မၤတဘၣ်ဘၣ်, တၢ်ကူၣ်အိၣ်က့ၤတဘိလီၤ, ဒီးလၢတၢ်ဂံၢ်ဆူၣ်ဘါဆူၣ်ယါန့ၣ်န့ၣ်, ထံဃီဃီန့ၣ်, အမိၢ်ဟဲကူၣ်က့ၤအပၢ်န့ၣ် ဒီးပၢ်တဲအီၤ ဖိခွါလၢဂီၤန့ၣ် ပၢ်ကမၢအီၣ်နၤတၢ်တမံၤ, အဝဲဒၣ်ပၢ်ကဘိၣ်လီၤန့ၢ်နၤဒီး အဝဲဒၣ်ဟ့ၣ်ဒုးဝံၤဒီး နဘုသးနွံဒၢ, ယကမၢနလဲၤတၢ်တမံၤ, တဲဝဲလဲၤဖဲလီၤပၢ်, လူညါလၢတိၢ်တလိၣ်ဒီးတကးန့ၣ် အိၣ်ကမၣ်နပၢ်န့ၣ် တလီၤက့ၤနမါ, နပၢ်ကမၣ်နီတဘျီဘၣ်တဲဝဲ, ပၢ်ကူၣ်လံ ပၢ်ကူၣ်လၢဒွးဝဲဒၣ်လၢ တိၢ်တလိၣ်ဒီးတကးဒိၣ်န့ၣ် ဂံၢ်ဆူၣ်န့ၣ်ဧါ, ကမၤသံဒၣ်ဝဲဖိခွါယဲန့ၣ်န့ၣ်, အဝဲဒွးဝဲဒ်န့ၣ်, တဘျီဃီဒီး မၤတဘၣ် မုၢ်ဆ့ၣ်ထီၣ်ဒီးပှၤဝံလီၤန့ၢ်အီၤ ဘုသးနွံပိလၢကဲဖးဒိၣ်ပူၤန့ၣ်, ကဲပနၢ်အ့ၣ်ဒူၣ်န့ၣ်, နကဘၣ်လဲၤကျဲဖဲလီၤ ပၢ်တဲဘၣ်အီၤလဲၤခီထံကျိနွံဘိန့ၣ်, မ့မ့ၢ်လၢပှၤတဲဝဲန့ၣ် လၢအကတၢၢ်န့ၣ် ဝဲဒၣ်ပနၢ်ဟူန့ၣ် လၢဃိၣ်ဝါန့ၣ်ဒီး ပှၤတဲတၢ်လၢပျၢၤတဲတၢ်ဖးသ့, တဲဝဲဒၣ်လၢဃိၣ်ဝါန့ၣ် ဃိၣ်ဝါမ့ၢ်အိၣ်ဖဲလဲၣ် ပတသ့ၣ်ညါယဲၢ်ဘၣ်နီၤ, လၢန့ၣ်န့ၣ် ဖဲန့ၣ်န့ၣ် အဝဲဒၣ် တိၢ်တလိၣ်ဒီးတကးလၢအအိၣ်ကမၣ်နပၢ်န့ၣ် အအိၣ်လၢဃိၣ်ခံန့ၣ်, လၢဃိၣ်ခံန့ၣ် ကမ့ၢ်ထူဃိၣ်လီၢ်ခံနီၤ, ပှၤတဲတၢ်ဒီးအိၣ်ဒီး ပှၤတဲမုၢ်နၢ်ထီၣ်ဝဲ, အထံၣ်ညါန့ၣ် ဖးသူၣ်ကဝံထီၣ်ကဲတဒုန့ၣ် လွဲယံၤလီၤ, ထံၣ်ဝဲလၢပှၤတဂၤန့ၣ်, မၢတမၢနၤ မံနီၤဝဲကျဲမုၢ်ပူၤန့ၣ် လၢကသါတဂၤန့ၣ် သ့ၣ်ကါဝၣ်ဃံးညါဟီဟီ, ကသါထီၣ်ထံၣ်န့ၣ် ဘၣ်ဃးလၢသ့ၣ်ဖိဝၣ်ဖိန့ၣ် တပဲသးဒ်န့ၣ်, ဒ်သိးဝဲကလံၤမုၢ်အီၣ်တၢ်လၢကျိၤတဘိလၢနါဒ့ခံခံဆူန့ၣ်, သိၣ်တဲဝဲ ကိးလၢသိၣ်နၤ, သိၣ်ဒီး မၤရၤလံနၤ, မၤတၢ်ကန့ၣ်တဂ့ၤ သံသ့ၣ်သံဝၣ် လီၤလီၤတၢ်တဂၢၢ်ထၢၣ်ဘၣ်နၤ, အသူၣ်ဂဲၤမၤန့ၣ် သ့ၣ်တကုာ်လဲၤဂီၤနၤဒ့ခံပူၤန့ၣ်, အသူၣ်ဂဲၤဂီၤတထံၣ်ဝဲကဆဲးပြံလၢသ့ၣ်ဖျိးကဒါပြးနၤ, လီၤ ကဒါတဘျီဒီး ဂဲၤတဂ့ၤ, တၢ်တဲအီၤ ယမံတဘျဲဒံးဘၣ်, ဂဲၤတဂ့ၤ, ဝဲဆဲးဃီဒီးနၤဒ့ခံလၢန့ၣ်ပၢ်, အကိးကထၢၣ်ဝဲ, အကိးကထၢၣ်ဝဲ မ့ၢ်ဘၣ်လၢအတကီၢ်န့ၣ် အဆိကမိၣ်လၢပှၤဂဲၤလိာ်ကွဲလီၤ, ဆိကမိၣ်ပှၤဂဲၤလိာ်ကွဲလီၤ, လၢပှၤဆဲးဃီနၤဒ့ခံဒီးသ့ၣ်ဒီကညါ, ကနၣ်မုာ်မ့ၢ်ယၤ, ကနၣ်မုာ်လံ, ဒီးနကကကသးပ့ၤနီၣ် ပတဲပူဒီး, အထံၣ်ဃီဃီန့ၣ် ဝဲသးပှံၢ်ထီၣ်တၢ်ဂဲၤဆၢထၢၣ်ဆ့ၣ်နီၤညီ, ပှၤနၤ, နမ့ၢ်နဘူၣ်ဒၣ်နမၢထ့မၢညါ, နကနိၣ်ယၤဘူးဧါ, ပသူၣ်ကတဲအီၤဒီး သ့ၣ်ညါဝဲဒၣ်ပနီၢ်ဆံးယဲန့ၣ်နီၢ်ဒိၣ်, နကနိၣ်ယၤမ့ၢ်တလီၤဘၣ်ယမၤသံနၤ, ပှၤနါဒ့ခံဖးလဲၢ်ဂၤန့ၣ်, ဒီးယဲယကနိၣ်နၤမ့ၢ်လီၤခီမီ ပသူၣ်ကဲသံကွၢ်, နကနိၣ်ယၤမ့ၢ်လီၤန့ၣ်, ယကဲနကုၢ်တဲဝဲ ယပိာ်နခံ ယကဲနပျဲၢ် မ့ၢ်ထံၣ်ဃီဃီန့ၣ် စးထီၣ်တၢ်ဆံတၢ်နီၣ်သ့ၣ်နၤ မ့ၢ်သ့ၣ်ဘျ့ၣ်ဝၣ်ဘျ့ၣ်လၢရံလ့ရံတဖၣ်ညါန့ၣ် မၤလဲၤမၤက့ၤ, ဖါသူၣ်ဂဲၤစၢၤလီၤညီဘၣ်လီၤခိၣ်ဒ့န့ၣ်, ဖါသူၣ်ဂဲၤမၤနၢၤလံ, မၤနၢၤလီၤ, တဲဝဲသိၣ်မၤဘၣ်ဘၣ်တၢ်, ယပိာ်ခွါအၢၣ်လီၤဒီးနၤဒီးယပိာ်နခံလီၤတဲဝဲဒၣ်, တထံၣ်ညါန့ၣ်ဒီး, လဲၤကဒီးတကုာ်နၤ အဝဲပှၤတဂၤန့ၣ် ပှၤမၢတၢ်မၢန့ၣ် ခိၣ်သၣ်ဃံဒီးလ့န့ၣ် ထံၣ်ညီဆံၣ်ညီဝါ, ဒီးထိတပျ့ၤဝဲလၢမုၢ်သီထိန့ၣ် ရံးမးသီၣ်ကူကျါ ကူကျါ, ဒီးမ့ၢ်ဒီးစီၤကျိၣ် လဲၤက့ၤယဲၢ်တၢ်လီၢ်လီၤတဲလၢ, ထံၣ်ဃီဖါသူၣ်ဂဲၤဒီး ဖါသူၣ်ဂဲၤတၢ်စးကဒီးဝဲ သိၣ်တၢ်မၤမၤယဲန့ၣ်သ့တဲဝဲ, ဟးဂီၤလၢဟးဂီၤလ့, ကလီၤရံးဘၣ်တၢ်ဖိတၢ်လံၤ ဒွဲၣ်ဖိတကံၤဖိဆၣ်ဖိကီၢ်ဖိသံကၠိၣ်လၢ, အဝဲပှံၢ်ထီၣ်က့ၤနၤ, မၤသူယၤရ့တဲဝဲ ယမူယဒါအိၣ်လၢယကဘၣ်ထံးလ့ထိလ့လီၤ ကိးမုၢ်နံၤဒဲးမ့ၢ်ယတၢ်မၤလီၤ, အဝဲ နဘူၣ်ဒၣ်ဂီၤ, ကီလီၤခံခံဂၤန့ၣ်, ဒီးဘူၣ်ဒီးတဘူၣ်ဘၣ်မီၢ်တဲဝဲ မ့ၢ်ဘၣ်သးကနိပျးမး နတၢ်ဂံၢ်တၢ်ဘါစဲးဖိ, ဖါသူၣ်ဂဲၤန့ၣ်တဲအီၤဒ်န့ၣ်ဒီး, ဖါသူၣ်ဂဲၤဖီၣ်ကဒါလံ, ဒီး ယကနိနၤမ့ၢ်နၤ ယကမၤသံနၤန့ၣ်အဲၣ်ဧါ, ဒီးကွၢ်ဖံနၤန့ၣ် တၢ်နမ့ၢ်နၢၤပှၤဒီး နမၤသံအီၤပှၤန့ၣ်, မ့မ့ၢ် ယဲဒၣ်ယကနိနၤမ့ၢ်နၢၤန့ၣ် နဘၣ်ကဲယကုၢ် နဘၣ်ပီၢ်ယခံ, နဘၣ်ကဲထီၣ်က့ၤယဒီသိၣ် ကွၢ်ဖဲယမၢနၤ နကဘၣ်မၤလီၤ, ထံၣ်ဃီဃီန့ၣ် တမ့ၢ်တဲလၢအခံးခါအံၤဒီး OK ယၤတဲဝဲ, သ့ဝဲတကံဒံလီၤ, သ့ဝဲကစီဒီလီၤ, တၢ်သ့ၣ်ညါန့ၣ် အဝဲဒၣ် သိၣ်ကသါန့ၣ် ခိးကဲယၢၤမး, ခိးကဲပှၤကွၢ်ထံတၢ် တၢ်လၢပှၤကနိန့ၣ် မတဂၤလီၤ မတဂၤလီၤ, လၢပှၤကသါအဆူၣ်နၤဒ့ပူၤ သ့ၣ်ကါဝါကါဂၤန့ၣ် တၢ်ကဲထီၣ်အကုလံမး, ထံၣ်ဃီန့ၣ် သၢခံသၢန့ၣ် အူထီၣ်စုသဖှံကလါန့ၣ် ပှၤဖါသူၣ်ဂဲၤတၢ်ပျဲၤဒီး သိၣ်ထံးလ့ဂၤဒီး မၤဘၣ်ဝဲလဲၣ်, ထိဒီးကနိ ထိဒီးကနိ, ဖါသူၣ်ဂဲၤဖျိးညီယွဲယွဲလဲၣ်, လၢဖျိးဒီးကွံာ်ထီၣ်သး, လၢဖျိးဒီးဟဲက့ၤတပူၤယလဲၣ်နၤ, တလီၤယဘၣ်နၤ, အထံၣ်ညါန့ၣ် ဖါသူၣ်ဂဲၤ ချုးကီးဝဲ အယီၢ်ဒ့တထံၣ်ဃီဃီန့ၣ် ကၠီကၢထီၣ်စုလီၤညီတဘၣ်ကလါဒ်န့ၣ်, နၢၤဒီးလံ, ထံၣ်ညါန့ၣ် အဝဲဒၣ် အတၢ်အၢၣ်လီၤအီလီၤဒီးဘါလီၤလၢ ယကပီၢ်နခံလီၤန့ၣ်, တထံၣ်ဃီဃီန့ၣ်ဒီး အဝဲန့ၢ်က့ၤဝဲတကိးခံဂၤလံ, ထံၣ်ညါန့ၣ်, ဒီးအဝဲတဂၤ ဒွးဝဲတထံၣ်ညါဒီး ယပၢ်ဒီးကမၢယလဲၤ အီၣ်လီၤတိၢ်တလိၣ်ဒီးတကးဝဲဒ်န့ၣ်ဒီး ယတကိးအိၣ်ခံဂၤဒီး ပှၤတမ့ၢ်ပှၤယိယိနီတဂၤဘၣ်, ပှၤသူၣ်ဂဲၤဖးခူကိးဂၤဒဲးလီၤ, မ့ၢ်တမီၢ်ဒီးတကးဒီး တလိၣ်ဘၣ်, ပဒီသိၣ်သၢဂၤအံၤဒီး ဟဲနာ်က့ဒီဒူၣ်ဒီး ဆိကမိၣ်လၢတပျံၤဝဲဘၣ်မး, ဒီပုၢ်ဝဲၢ်နီၤ တၢ်လၢပျၢၤတကုာ် ယကပာ်တီပစၢၤဖဲအံၤဒီး ခဲမုၢ်ဆ့ၣ်တနံၤန့ၣ် ယကစဲးတဲဒီး ဘၣ်ဃးလၢဖါသူၣ်ဂဲၤလဲၤတၢ်တတုၤဒံးဘၣ်နီၤ, တတုၤလၢ ဃိၣ်ခံ ဃိၣ်ဝါဃိၣ်ခံလၢ တိၢ်တလိၣ်ဒီးတကးအိၣ်ဒံးဘၣ်, အဃိသတးဒီး န့ၢ်ဝဲတကိးလၢပှၤမၢသံသိန့ၣ် ခံဂၤလံ, အဃိသတးန့ၣ် ဝဲတဆံးလီၤသး, ဒီးဖဲန့ၣ်ဒီး ပတဲယလဲၣ် မၤတၢ်ဆဲးသွံၣ်အီၣ်ညၣ်ဒီးအဒီသိၣ်ဒီယၢၤတဘျီဃီဃီန့ၣ် ယကပာ်ပတုာ်ဘၣ်ယဖဲအံၤမး, အထီတလၢခဲဂီၢ်ပူၤမီၢ်တကိး ကနၣ်တကဲဘၣ် ကွၢ်တမုာ်ဘၣ်သ့ၣ်သ့ၣ်နီၤ, ဒီးဟ့ၣ်ဂံၢ်ဘါယၤသ့ comment သ့နီၤ, မူခိၣ်မ့ၢ်ယီၤန့ၣ် ယကဟးလၢပှၢ်ပူၤလီၤ, ယကဆိကမိၣ်ယကလဲၤဘျးအီၣ်ပျံၤမဲာ်ကဲခါန့ၣ်နဲ, ပျံၤမဲာ်ကဲခါန့ၣ် စီၤကျိၣ်ဘျးဝဲတၢ် အတၢ်ဘၣ်ထိၣ်လွံၢ်ဂ့ၢ်လဲၣ်, ယဲဒၣ်ယဆိကမိၣ်ယကလဲၤမၤလၢထိၣ်လွံၢ်ခါလၢဟးကါကျဲမုၢ်ကပၤတဒူၣ်န့ၣ် ဒီးလီၤအီၣ်ပှၤဘုမ့ၢ်ဂ့ၤ, ပကပီၢ်လီၤခံဒီတုၤဒီသကိးခံဂၤ ဒီးပကလဲၤကွၢ်တနံၤမးနီၤ, တနံၤတမျိုးဂ့ၤဒီး ပိာ်ထွဲဒံး ယတၢ်လၢပျၢၤတယုၢ်တကတၢၢ်ဒံးဘၣ်, အဃိသတးန့ၣ် ယစံးဘျုးဒီပုၢ်ဝဲၢ်ကိးဂၤဒဲးနီၤ, တၢ်လၢယသရၣ်သမါ ယခိၣ်ယနၢ် ယဖိဒိၣ်ကၢ်လံၤ ယဂိၤမီၢ်တကိးကိးဂၤဒဲး, ဘၣ်တၢ်ထံတၢ်တီအယွၤလၢအသံတသ့အိၣ်တဖျါဘၣ်တဂၤန့ၣ် ကဆိၣ်ဂ့ၤသုကမၤပှဲၤန့ၢ်က့ၤတၢ်ဆိၣ်ဂ့ၤအဒိၣ်အါ လၢသုဟ့ၣ်ဂံၢ်ဟ့ၣ်ဘါယၤလၢ အဝဲဒၣ်တၢ်ဂီၤမူကိးချံဒဲး အဃိသတး ယစံးဘျုးသုတလၢတကၠီဘၣ်နီၤ. တၢ်လၢပျၢၤတယုၢ်ကွၢ်ဒ်သိးလၢပတဲ အကဲဒ်သိးလၢတၢ်ကးကီဘၣ်ဆၣ်သနာ်က့န့ၣ် မ့ၢ်နာ်က့တၢ်ကးကီဒီးတၢ်ပနၢ်ဟူလၢပနီၢ်ဆံးဆံးခါလံဒီး အဃိသတးန့ၣ် အဲၣ်ဒိးဟဲတဲပၠးဂ့ၤဒီပုၢ်ဝဲၢ်နီၤ ဖဲယတိၢ်အီၤန့ၢ်ဒံးတမံၤနီၤ. လၢတၢ်န့ၣ်အဃိန့ၣ် အကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.